ဟါလၢအဂ့ၤ, ဟါလၢအဂ့ၤ တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တဟါညါအံၤ, ယဟံးန့ၢ်တၢ်ကစီၣ်လၢ KIC တခါ အဝဲကွဲးလီၤတၢ်ကစီၣ်အခိၣ်တီ တဲဝဲကဘီယူၤထီၣ်ဒုးတၢ်ဆူၣ်မးလၢဝီၤလ့ၤတကပၤအဃိ လီၢ်ကဝီၤဖိတဖၣ် ဘၣ်ဃ့ၢ်ခီဃီၤဆူယိၤကီၢ်တကပၤ. အဝဲန့ၣ်မ့ၢ်တၢ်ကစီၣ်အခိၣ်တီ ဒီးတၢ်ဒုးတၢ်ယၤဒုးသီၣ်ထူၤထူလီၤ. ပထံၣ်ဘၣ်လၢယိၤ လၢအအိၣ်လၢထံဆၢကီၢ်ဆၢသ့ၣ်တဖၣ်န့ၣ် ဖီၣ်လီၤဝဲဒၣ်မးမးလီၤ. ဒီးတံၤသကိးတနီၤ လၢအအိၣ်လၢထံဆၢကီၢ်ဆၢသနာ်က့ ဖီၣ်လီၤဝဲဒၣ်ကဘီယူၤဂီၤပထံၣ်ဘၣ်စ့ၢ်ကီး ဒီးပသ့ၣ်ညါလၢတၢ်ဒုးဒုးကဲထီၣ်စဲဃဲၤဒၣ်ဃီန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ February 12 သီ 2026 ကွဲးဝဲဒၣ်ဆူမဲာ်ညါ တဲဝဲကညီကီၢ်စဲၣ် ရၤမတံဝ့ၢ်ကလံၤထံးတကပၤ ဝီၤလ့ၤမၠဲၣ်ကီၢ်ဆၣ်အပူၤ တၢ်လီၢ်ဖဲပယီၤသုးကရူၢ်အသုးကလၢၤဖးဒိၣ်တၢ်လီၢ် လီၢ်ကဝီၤဖဲန့ၣ်တဖၣ်န့ၣ် ဖဲလါ February 8 သီဒီး 9 သီအနံၤန့ၣ် ကဘီယူၤ Y-12 ဒီး jet တဖၣ်ဟဲတၢၤလီၤတၢ်ဆူၣ်ဆူၣ်ကလဲာ်အဃိလီၤ. အဃိလီၢ်ကဝီၤတဖၣ် ဘၣ်ဃ့ၢ်တၢ်ဒုးခီဃီၤဆူယိၤကီၢ်တကပၤန့ၣ် သ့ၣ်ညါဘၣ်လၢထံဆၢကီၢ်ဆၢ တၢ်ကစီၣ်ဂံၢ်ခီၣ်ထံးအအိၣ်န့ၣ်လီၤ. တၢ်ဒုးန့ၣ်ဆူၣ်မး ပယီၤဒုးသူဝဲဒၣ်ကလံၤကျါတၢ်ဒုးကဲကဲလီၤ. အဃိသတးဒီးန့ၣ်ဒီး လီၤတံၢ် ယဆိကမိၣ်သးပှၤလၢ အအိၣ်လၢထံဆၢကီၢ်ဆၢသ့ၣ်တဖၣ်ဒုး နအိၣ်ဖဲထံကျိနံၤလၢကညီကီၢ်တပၤတညီလၢၤဘၣ်, ဘၣ်တဘၣ်လၢနကဘၣ်ညိဃီၤလၢယိၤကီၢ်တကပၤစဲဃဲၤလီၤ. ကွဲးဝဲဒၣ်ဆူမဲာ်ညါ ဝီၤလ့ၤဒုးယၤသုးတၢ်လီၢ် ဗျူဟာကုန်း အံၤ စးထီၣ်လၢလါ January 31 သီအနံၤန့ၣ် ခံကပၤလၢာ်တၢ်ဒုးတၢ်ယၤ လိာ်သးကဲထီၣ်ဝဲ ဒီးပယီၤသုးကရူၢ်တကပၤန့ၣ် သူဝဲ drone ကျိဖးဒိၣ်တဖၣ် ဒီးခးဃီၤတၢ်လၢ ခးဃီၤတၢ်အမဲာ်ညါ ဖဲန့ၣ်အဝဲန့ၣ်န့ၣ် အဝဲသ့ၣ်ဟဲထီၣ်ဒုးတၢ်လၢကဘီယူၤဆူၣ်ဆူၣ်ကလဲာ် တၢၤလီၤဝဲမ့ၣ်ပိၢ်ပီၣ် 500 တဖၣ် အဂ့ၢ်န့ၣ် ဝီၤလ့ၤလီၢ်ကဝီၤပိာ်မုၣ်လၢအဃ့ၢ်တၢ်ဒုး ဒီးဟဲတုၤဝဲဆူယိၤကီၢ်တကပၤ တၢ်ဃ့ၢ်တၢ်ဒုးအလီၢ်တဂၤစံးဝဲန့ၣ်လီၤ. အဝဲန့ၣ် ပှၤလၢအိၣ်လၢလီၢ်ကဝီၤဖဲန့ၣ် လၢအစံၣ်တၢ်ဒုး ဟဲခီဃီၤလၢယိၤကီၢ်မး အဝဲပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤ အဝဲတဲဝဲဒ်အံၤ, ကဘီယူၤတ့ၢ်လီၤမ့ၣ်ပိၢ်တဖၣ် တမ့ၢ်တၢ်စှၤကံၢ်စှၤကီးဘၣ်. တ့ၢ်လီၤတဘျီန့ၣ်သၢဖျၢၣ်, ဒီးတ့ၢ်လီၤဝဲကအိၣ်အဘျီလၢ 10 ညါ, ယူၤဝဲဝီၤတရံးဒီးတ့ၢ်လီၤဝဲကၢ်န့ၣ်လီၤ. ကဘီယူၤဒုးသုးတဖၣ်တခီ တ့ၢ်လီၤဝဲ မ့ၣ်ပိၢ်ပီၣ် 500, မ့ၣ်ပိၢ် 500 ပီၣ်တဖၣ် လီၤတဲာ်လၢဟီၣ်ခိၣ်ကထြုးမး တုၤလၢယိၤကီၢ်တကပၤလီၤ. လၢပသဝီတကပၤ ဒူဖိသဝီဖိတဖၣ် ဒုးပဟဲဃ့ၢ်ဃီၤအိၣ်ကဒုလၢယိၤကီၢ်တကပၤန့ၣ်လီၤ. ဖဲတိၤခီၣ်ထံးထံကၢၢ်နံၤနာ်က့ ပှၤအိၣ်တဘူၣ်လၢၤအဃိ ဟဲဃီၤစ့ၢ်ကီးလံန့ၣ် ပှၤဃ့ၢ်တၢ်ဒုးပိာ်မုၣ်အဝဲန့ၣ်စံးဝဲန့ၣ်လီၤ. တဲဝဲဒၣ်တၢ်လီၤမ့ၣ်ပိၢ်န့ၣ် တဘျီန့ၣ်သၢဖျၢၣ် ကအိၣ်လၢအဘျီ 10 ညါ, အတၢ်န့ၣ်တဲဝဲကထြုးကထြီ, ပှၤမ့ၢ်အပီၣ် 500 ဒ်မ့ၣ်ပိၢ်ဖးဒိၣ်မး, ဒီးကထြုးကထြီတုၤလၢယိၤကီၢ်တကပၤညါ တဲဝဲဒၣ်. ဝံၤဘျီန့ၣ် တဲဝဲခီဖျိလၢ ကဘီယူၤ ဟဲထီၣ်ဒုးတၢ်အဃိ ဝီၤလ့ၤဟီၣ်ကဝီၤ ယွၤတီၣ်စ့ၣ်နးစ့ၣ်, မ့ၢ်ယွၤတီၣ်စ့ၣ်နးစ့ၣ်, ယွၤအူသါ သီခါဖၠၣ် တၢ်လီၢ်တဖၣ်န့ၣ် မ့ၣ်ပိၢ်လီၤတဲာ် ဒီးပိၢ်ဖးထီၣ်အိၣ်ဝဲအဂ့ၢ်န့ၣ် လီၢ်ကဝီၤဖိတနီၤတဲဝဲ အဖီခိၣ်ပသ့ၣ်ညါဘၣ်သနာ်က့ လၢတၢ်အိၣ်သးဘၣ်ဃးဒီးတၢ်ဘၣ်ဒိဘၣ်ထံးတခီန့ၣ် KIC တကပၤလူၤဃုသ့ၣ်ညါဘၣ်အဖၢမုၢ်န့ၣ်လီၤ. အဝဲန့ၣ်မ့ၢ်တၢ်လီၢ်လၢ ဘၣ်တၢ်ပာ်ဖျါထီၣ်ဝဲဒၣ်အဃိသတးဒီးန့ၣ်ဒီး မ့မ့ၢ်လၢတၢ်ဘၣ်ဒိဘၣ်ထံးတကပၤန့ၣ် လၢ KIC တကပၤတဲဝဲဒၣ်အသုဝဲ လူၤဃုသ့ၣ်ညါဝဲဒၣ်န့ၣ်လီၤ. ဝီၤလ့ၤပယီၤသုးကလၢၤအဒုးယၤသုးတၢ်လီၢ်အံၤ ကညီ ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးသိၣ်မှံၤပာ်ဖှိၣ်တဖၣ် ထီၣ်ဒုးဒီးကးတံာ်ဃာ် ခိးခးအဝဲသ့ၣ်စးထီၣ်လၢအပူၤကွံာ် 2025 နံၣ်လံၤလံၤ, ဒီးခဲအံၤအိၣ်လံတနံၣ်ဘျဲၣ်လံန့ၣ်လီၤ. လၢတၢ်ဒုးအပူၤန့ၣ် ပယီၤသုးအဒုးယၤတၢ်လီၢ်ဖးဒိၣ်အံၤ ခးဃီၤဝဲကျိဖးဒိၣ်တဖၣ် drone တဖၣ် ဆူဒူသဝီတၢ်လီၢ်တဖၣ်အိၣ်ဝဲအသိး, ဒ်သိးဒီးဒုးယၤတၢ်လီၢ်အံၤ သုတလီၤကွံာ်တဂ့ၤအဂီၢ်န့ၣ်, ပယီၤသုးအပှၤ 300 အိၣ်ဆိးဝဲလၢသုးကလၢၤအံၤ, ဒီးတြီဆၢစ့ၢ်ကီးတၢ်တုၤလၢဆၢကတီၢ်ခဲအံၤအဂ့ၢ် ဝီၤလ့ၤဟီၣ်ကဝီၤတၢ်မဲာ်ညါသုးဂ့ၢ်ဝီတၢ်ကစီၣ်ဂံၢ်ခီၣ်ထံးစံးဝဲန့ၣ်လီၤ. နၤ တၢ်လီၢ်တတီၤအံၤ တၢ်တမီၢ်လံၤယဆိကမိၣ်သးမ့ၢ်ပှၤပျၢ်စုပျၢ်ခီၣ်ဖးယံာ်လံဧါ, လီၢ်ခီဝဲအတၢ်န့ၣ် ဘၣ်ဒီး ပှၤတပျၢ်စုပျၢ်ခီၣ်ဒံးဘၣ်, အဃိသတးဒီးန့ၣ်ဒီး ဘၣ်ဒီးပပှၤတပှၤတၢ်မုၢ်လၢ်ကအိၣ်ဒံး တဲဝဲဒၣ် ပယီၤသ့ၣ်တဖၣ်န့ၣ် ပှၤမ့ၢ်ကးတံာ်ဃာ်နာ်က့ အသူဝဲအတၢ်ဟူးတၢ်ဂဲၤအိၣ်နီၤ ခးကၠိကျိဖးဒိၣ်ဒံး သူဒံး ဟူးဂဲၤထီဘိလီၤ. ဝံၤဘျီန့ၣ်ဒီး ကွဲးဝဲတဲဝဲဒၣ်ကတီၢ်ခဲအံၤလၢရၤမတံတကပၤသုးလၢအဟဲထီၣ်မၤစၢၤတၢ် လၢဟဲထီၣ်လၢရၤမတံတကပၤအကွၢ်ဂံၢ်ဘါ လၢအကယၤအံၤ ဟဲထီၣ်ဝဲဆူမ့လၢပၤ ဒီးဖလူတကပၤ ဒီးကျဲးစၢးဟဲတိဖျိထီၣ်ဝဲ သုးကျိၤ နီၤဖးလီၤအသး ဒီး ဟဲထီၣ်သုးကျိၤလၢ တၢ်လီၢ်တဖၣ်န့ၣ်အဃိ KNLA သိၣ်မှံၤသုးတဖၣ်နာ်သက့ ခိးခးမၤတံာ်တာ်အဝဲသ့ၣ်လၢကျဲအိၣ်ဝဲန့ၣ် တၢ်ပၢၢ်ဆၢသုးဂံၢ်ဘါကရူၢ်တဖၣ်စံးဝဲန့ၣ်လီၤ. အတၢ်န့ၣ် ယဆိကမိၣ်သးဘၣ်ဒီးဝီၤလ့ၤ အသုးကလၢၤလၢတၢ်ကဝီၤတံၢ်ဃာ်အီၤန့ၣ် ပယီၤလၢအအိၣ်လၢရၤမတံသ့ၣ်တဖၣ်ကဘၣ်ဟဲဝဲဒၣ် ကဘၣ်ဟဲဝဲဒၣ်လၢကျဲတတီၤတတီၤန့ၣ်ဒီး ယဆိကမိၣ်သးကဘၣ်ဟဲခီဖျိဝဲဖလူ အဃိန့ၣ်ဒီး ဟဲလၢကျဲဒီးပှၤခိးမၤတံာ်တာ်အီၤက့ၤ တၢ်န့ၣ်မၤသးကကန့ၣ် ကွဲးက့ၤဝဲဒၣ်လၢအကတၢၢ်တဲဝဲယိၤကီၢ်ဆၢ ဖိဖြၣ်ကီၢ်ဆၣ်တၢ်လီၢ်လၢအဘူးဒီးဝီၤလ့ၤမၠဲၣ်ကီၢ်ဆၣ်တၢ်လီၢ်န့ၣ် ဖဲအပူၤကွံာ် 2025 နံၣ် လါယူၤလံ အပူၤန့ၣ် ခံကပၤလၢတၢ်ဒုးလိာ်သးကဲထီၣ်အသး ဒီးပယီၤသုးလၢအအိၣ်လၢဝီၤလ့ၤဒုးယၤတၢ်လီၢ်တဖၣ်ခးလီၤကျိဖးဒိၣ် ထီၣ်ဒုးတၢ်လၢကဘီယူၤဆူ ဝ့ၢ်ပူၤတၢ်လီၢ်တကပၤအဃိ လီၢ်ကဝီၤဖိ 3000 ဘျဲၣ် ဟဲအိၣ်ကဒုဘၣ်တ့ၢ်ဝဲလၢယိၤကီၢ်အိၣ်ဝဲန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဟူးတၢ်ဂဲၤ လၢထံဆၢကီၢ်ဆၢလၢသုးက့ဃုတကပၤ လၢဝီၤလ့ၤလၢဖလူလၢန့ၣ်တကပၤန့ၣ်လီၤ. အဃိန့ၣ်ဒီး ဒ်သိးဒီးဖဲမဟါတနံၤယတဲဂုာ်တံၤသကိးလံ လၢ ယိၤတၢ်ကစီၣ်ပာ်ဖျါဝဲဒၣ်လၢတဲဝဲပယီၤ သးကမၤဝဲဒၣ်တၢ်တနွံညါအံၤ တုၤလၢအပြးတစုမး တဲဝဲဒၣ် မ့ၢ်န့ၢ်တန့ၢ်ဒုးပတဲတဘၣ်ဘၣ် ပဘၣ်ခိးကွၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် KIC တၢ်ကစီၣ် ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.